ဟါလၢအဂ့ၤ OK OK ဒီပုၢ်ဝဲၢ်တဘျီကဒီး တချုးလၢယထီၣ်ကစၢၢ်ဘၣ် ယအဲၣ်ဒိးဟဲပာ်ဖျါထီၣ်ဒီးတၢ်ကစီၣ်တခါ လၢ အဝဲဒၣ်တၢ်ဒုးတၢ်ဘၣ်ဂံၢ်ဂူာ်ကဒီးလံနၤ လၢ ข่าวสดออนไลน์ ပာ်လီၤဝဲဒၣ် စှၤကီၢ်နၣ်ရံၣ်အတီၢ်ပူၤ ပကတဲမးနီၤ တဲဝဲဒၣ် สท สั่ง จังหวัด နီၤ ဘၣ်ဃးလၢသုးတကပၤနီၤ ဒီးလၢ สาธารณสุข တၢ်အိၣ်ဆူၣ်အိၣ်ချ့ဆူၣ်ချ့ဝဲၤကျိၤတကပၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ် လၢပှၤထံဖိကီၢ်ဖိလၢအအိၣ်လၢကီၢ်ဆၢ ကီၢ်ရ့ၣ်နွံဘ့ၣ် လၢတၢ်ဒုးကဲထီၣ်အသးန့ၣ် လၢထံဆၢကီၢ်ဆၢန့ၣ် မ်ကအိၣ်ပလီၢ်သးဘၣ်ဃးလၢ ကျိချံ ကျိလၢအလဲၤတၢ်ယံၤ ပကိးဝဲ อาวุธพิสัยไกล နီၤ မ့ၢ်တၢ်လီၤဘၣ်ယိၣ်စ့ၢ်ကီး နကွၢ်ကွၢ်လၢဂီၤလၢ Cambodia တၢ်နီၤ ယိၤတၢ်အိၣ်ဒီးအဝဲတၢ်အိၣ်ယၣ်သ့နီၤ ဒီပုၢ်ဝဲၢ်သ့ၣ် အဃိသတးန့ၣ် ယိၤခးဟးဂီၤဝဲတဘျုးခိၣ်လံ သနာ်က့အတၢ်အိၣ်ဒံးအံၤ အဝဲန့ၣ်မ့ၢ်အန့ၢ်ဝဲလၢလဲၣ်ဒုး ပတသ့ၣ်ညါဘၣ် မ့ၢ်လၢတရူးဧါလၢရၢစါဒုး ပတယၤတဘၣ်ဘၣ်. ဘၣ်ဆၣ်သနာ်က့ တၢ်ကစီၣ်တခါအံၤ အဲၣ်ဒိး ဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်လၢတၢ်ဘၣ်ဒိဘၣ်ထံး ပှၤထံဖိကီၢ်ဖိအခိၣ်နူာ် အတၢ်ဆိကမိၣ်အသးသ့ၣ်တဖၣ်န့ၣ် တဂၢၢ်တကျၢၤဘၣ် တဲဝဲဒၣ်နီၤ. ဒီး ဘၣ်ဃးလၢဆူၣ်ချ့ဝဲၤကျိၤကသံၣ်သရၣ်တကပၤန့ၣ် မၤကွၢ်ဝဲဒၣ်ဒူဖိသဝီဖိန့ၣ် ထံၣ်ဝဲဒၣ်အဂၤ 60 န့ၣ် အဲၣ်ဒိးမၤသံလိာ်သးခီဖျိလၢတၢ်ပျံၤတၢ်ဖုးလၢတၢ်ဒုးတၢ်ယၤ ဒီး 46 ဂၤန့ၣ် ဘၣ်တၢ်ဆှၢအီၤလၢတၢ်ဆါဟံၣ် ချ့သဒံးန့ၣ်လီၤ. အခီပညီပျံၤတၢ်ဖုးတၢ် ပဟ့ၣ်တၢ်ဒိဒ်သိးတၢ်ဒုးတၢ်ယၤ လၢအကဲထီၣ်သးလၢ North Korea เกาหลีเหนือ ကခးဃီၤဝဲဒၣ် ကျိဖးဒိၣ်လၢအစုအၢကခီကပၤဝဲ ယ့ၤပူၤအကီၢ်န့ၣ် ဖဲန့ၣ်အဆၢကတီၢ်န့ၣ် ပှၤလၢ ကျိချံမးတဟဲလီၤတဲာ်လၢအထံအကီၢ်ဘၣ် ခီကပၤကီၢ်န့ၣ် အဝဲသးသမူဟးထီၣ်ကွံာ်ဝဲတဘျုးအဂၤခီဖျိလၢ တၢ်ပျံၤတၢ်ဖုးဒီးတၢ်ဘၣ်ယိၣ်အဃိ ကဲထီၣ်အသးသ့န့ၣ်လီၤ. ဆၢကတီၢ်နၣ်ရံၣ်ခါအံၤ တၢ်ဆၢကတီၢ်ခါအံၤ ပှၤထံဖိကီၢ်ဖိ ပှၤသဝီဖိသ့ၣ်တဖၣ်အသးန့ၣ် အိၣ်က့ၤဝဲထဲ တၢ်ပျံၤတၢ်ဖုးလၢထံဆၢကီၢ်ဆၢသ့ၣ်တဖၣ်န့ၣ် ဒီးပကတဲမး နအဲၣ်ဒိးထံၣ်ယိၤဒုးဒီး Cambodia ယိၤဒုးလံ ပာ်နသးမ့ၢ်ဆူၣ်သၢ လၢတၢ်ဒုးကဲထီၣ်တပှၢ်ကတၢၢ် အဲၣ်ဒိးထံၣ်နတဲနၤသုးမုၢ်ဒိၣ် တုၤလၢသုးမုၢ်ဒိၣ်ဒုးတပှၢ်တၢၢ်ဘျီ မၤသးလီၤနပျံၤတၢ်ဖုးတၢ်လၢနကမၤသံလီၤက့ၤသး ဒီး နမ့ၢ်ကွၢ်က့ၤ ပမ့ၢ်ထိၣ်သတြီၤက့ၤဒီးပ ကညီဖိ ကီၢ်သူလ့ၤသ့ၣ်တဖၣ် ပာ်သူၣ်ပာ်သးဖးတ့လံ ကမျၢၢ်မ့ၢ်ဂ့ၤ ခိၣ်နၢ်မ့ၢ်ဂ့ၤ တၢ်ဆိၣ်တၢ်ကိၤဒီးတၢ်ဒီသဒၢလိာ်သးခီဖျိလၢ theme ကလီၤဝါကိးဝဲဒၣ်နီၤ theme တၢ်ဆိကမိၣ်ဆိကမးသ့ၣ်တဖၣ်န့ၣ် န့ၢ်ဝဲဒၣ်ဘၣ်ဆၣ်သနာ်က့ လၢကီၢ်ဆၢလၢ Cambodia ကီၢ်ဆၢဒီးယိၤကီၢ်ဆၢသ့ၣ်တဖၣ်န့ၣ် ဒီသဒၢလိာ်သးတန့ၢ်ဘၣ်နီၤ. တၢ်ကစီၣ်စံးဝဲဒ်န့ၣ် 28 သီ 7 လါ 2025 รัฐมนตรีกระทรวงสาธารณสุข ပဒိၣ်ဖးဒိၣ်ဘၣ်ဃးလၢဆူၣ်ချ့ဝဲၤကျိၤန့ၣ် ဒီးပလးဖးဒိၣ်လၢကီၢ်ကၠီၣ်တဲၣ်ပူၤဘၣ်ဃးလၢဆူၣ်ချ့ဝဲၤကျိၤဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဒၣ်အိၣ်ဒီးတၢ်ဟ့ၣ်တၢ်အရ့ဒိၣ်ဒီး ဟံးစုကွၢ်မဲာ်ဝဲပှၤ လၢအအိၣ်လၢကီၢ်ဆၢလၢကါဖူဆါအတၢ်ဒုးလၢကဲထီၣ်သးဒီးယိၤကီၢ်ဆၢသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ပှၤပျံၤတၢ်ဖုးတၢ်အါတက့ၢ်လၢ ပှၤလၢအသူၣ်ပှၢ်သးပှၢ် အနံၣ် 30 ဆူဖီခိၣ်သ့ၣ်တဖၣ် တၢ်ကစီၣ်န့ၣ်တဲဝဲဒ်န့ၣ် မ့မ့ၢ်ပှၤသူၣ်စၢ်သးဘီၣ်တဒူၣ်ဒီးတပျံၤဘၣ် အဲၣ်ဒိးထံၣ်ဝဲဒၣ် အဃိသတးန့ၣ် မ့မ့ၢ်လၢပှၤသူၣ်ပှၢ်သးပှၢ်သ့ၣ်တဖၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤ, တၢ်ဆၢကတီၢ် 9 နၣ်ရံၣ် 28 သီ ပှၤသဝီဖိသံဝဲဒၣ်အါထီၣ်ဝဲဒၣ်တဂၤ တဲဝဲဒၣ် ပှၤဖှီၣ်ခဲလၢာ် 14 ဂၤ ဒီးဘၣ်ဒိဘၣ်ထံးဝဲခံဂၤ, ခဲလၢာ်ခဲဆ့လၢဘၣ်ဒိဘၣ်ထံးဒီးသံန့ၣ် 38 ဂၤ လၢတၢ်ဆါဟံၣ်နီၤ, တဲဝဲဒၣ်နီၤ, ဒီးဘၣ်တၢ်ယါဘျါအီၤလၢတၢ်ဆါဟံၣ်ဒ်တစံၣ်လီၤဘၣ်ဒံးဘၣ်န့ၣ် 16 ဂၤ, နးနးကျံၤကျံၤ လၢအသးသမူကဟးထီၣ်တဟးထီၣ်ဘၣ်န့ၣ် အိၣ်ဒံး 11 ဂၤ, အိၣ်ဝဲဒၣ်လၢကသံၣ်သရၣ်အတၢ်ကွၢ်ထွဲအပူၤန့ၣ်လီၤ. တၢ်ကစီၣ်န့ၣ်တဲဝဲဒ်န့ၣ်, မ့မ့ၢ်လၢတၢ်ဆါဟံၣ် လၢအဒိးန့ၢ်တၢ်ဆီၣ်သနံးဒီးဘၣ်ထံးဘၣ်ဒိဝဲဒီးတၢ်ဒုးတဘျီညါအံၤ 19 ဖျၢၣ် တၢ်ဆါဟံၣ်လၢကီၢ်ဆၢ Cambodia ဒီးယိၤကီၢ်ဆၢ 19 ဖျၢၣ် ဒီပုၢ်ဝဲၢ်, အဘၣ်ပံးဝဲအခီၣ်ထံးန့ၣ် အိၣ်နွံဖျၢၣ်လီၤ. ခါအံၤန့ၣ် ပံးအါထီၣ်ဝဲဒၣ် 12 ဖျၢၣ်ခဲလၢာ်န့ၣ် 19 ဖျၢၣ် ပှၤဆူကဲဆါဘီကလဲၤက့ၤဖဲလီၤ. ဘၣ်ဟဲဃီၤဝဲလၢဝ့ၢ်ဘီကီးပူၤဒီး ပီၣ်ရ့ၣ်လၢကၢ်ဃၢၤလၢ အကၠီၤစုၤဝဲဒၣ်ဒီး ထံဆၢကီၢ်ဆၢန့ၣ်လီၤ. Okay, ဒီးတၢ်ကစီၣ်ပာ်ဖျါထီၣ်ကဒီးဝဲဒၣ်နီၤ ပှၤလၢအဆိးက့နးနးကျံၤကျံၤ တၢ်ဆါဟံၣ်လၢတူၢ်လိာ်ဝဲန့ၣ် အိၣ်က့ၤယဲၢ်တီၤ လၢအကၠီၤစုၤဒီးကီၢ်ဆၢနီၤ, ဒီးအဝဲဒၣ်ဘၣ်ဒိဘၣ်ထံးလၢကိညါပူၤန့ၣ် တကွၢ်ဝဲဘၣ် ဖဲတၢ်ပူၤလီၢ်ပူၤကျဲဒိၣ်ဒိၣ်ဆံးဆံးလီၤ. ဒီးခံတီၤန့ၣ် ဆှၢဝဲဒၣ်ပှၤဆိးက့န့ၣ် လဲၤက့ၤဝဲဒၣ်လၢတၢ်လီၢ်တၢ်ဆါဟံၣ်လၢ အကၠီၤစုၤဒီးတၢ်ဒုးတၢ်ယၤလီၢ်န့ၣ် အဂၤ 656 ဂၤ နီၤ, ယါသးဖဲထံဆၢကီၢ်ဆၢတသ့လၢၤဘၣ်, အိၣ်ဒီးတၢ်ဘၣ်ယိၣ်လၢကါဖူဆါကခးဃီၤဝဲဒၣ်ကျိလၢတၢ်ဆါဟံၣ်သ့ၣ်သ့ၣ်န့ၣ်လီၤ. ဒီးတၢ်ဆါဟံၣ်န့ၣ် ကိးဝဲဒၣ်နီၤ ไปยังโรงพยาบาลที่ปลอดภัย အိၣ်ထီၣ်ဒံး 34 တီၤ တၢ်ဆါဟံၣ်လၢ အဝဲဒၣ် တၢ်ဘၣ်ယိၣ်တဂၤမး တအိၣ်ဘၣ်န့ၣ် ပတဲမး ဘၣ်တၢ်ဆှၢအီၤလၢတၢ်လီၢ်အဝဲန့ၣ်လီၤ. မ့မ့ၢ်ပဒိၣ်ဖးဒိၣ်ဘၣ်ဃးလၢဆူၣ်ချ့ဝဲၤကျိၤန့ၣ် နီၤ, အိၣ်ဝဲဒၣ်လၢတၢ်လီၢ်တၢ်ကျဲ လၢအလီၤဘၣ်ယိၣ် နီၤ, ဒိၣ်ကတၢၢ်နီၤ, ပကတဲမး ประชาชน နီၤ, ประชาชน ပှၤထံဖိကီၢ်ဖိန့ၣ် ဘၣ်ယိၣ်ဘၣ်ဘှီတၢ်န့ၣ် အိၣ်ဒံးဝဲအဂၤဖဲန့ၣ်န့ၣ် 500 ဒီး တၢ်လီၢ်န့ၣ် 534 သဝီ, သဝီနီၤ, အဝဲဒၣ်န့ၣ် ဒီး ပှၤလၢအဃ့ၢ်မုၢ်ဟးဖျိးသ့ၣ်တဖၣ်န့ၣ် အါထီၣ်ဝဲဒၣ် 1506966 ဂၤ, နီၤ, ပှၤလၢအအိၣ်ဒီးတၢ်ဘၣ်ယိၣ်လၢအတၢ်အိၣ်ဆူၣ်ချ့အသူၣ်တဂၢၢ်သးတကျၢၤဘၣ်သ့ၣ်တဖၣ်န့ၣ် 29138 ဂၤ, ဒီးကသံၣ်သရၣ်န့ၣ် ဟ့ၣ်ဝဲဒၣ်တၢ်ကွၢ်ထွဲန့ၣ်လီၤ. အဝဲဒၣ်အံၤမ့ၢ် ข้อมูล ကၠီၣ်တဲၣ်ကိးဝဲ ข้อมูล တၢ်အုၣ်သးလၢကသံၣ်သရၣ်လၢအဟးထီၣ်ဝဲဒၣ်, ဒီးထံကီၢ်ကၢ်ဃၢၤစ့ၢ်ကီး UN စ့ၢ်ကီး ဟဲဃီၤဒီး ကွၢ်ထံဆိကမိၣ်ဝဲတၢ်ဒုးတၢ်ယၤလၢအကဲထီၣ်သး, ဘၣ်ဆၣ်သနာ်က့ ထံကီၢ်ကၢ်ဃၢၤမၤဘူၣ်ထီၣ်ဘူၣ်ဝဲတသ့ဘၣ်န့ၣ် ခီဖျိဝဲဒၣ်လၢထံကီၢ်ခံဘ့ၣ်အတၢ်ဘှါစှဲလီၤအသးတသ့ဒံးဘၣ်, ဒ်သိးဝဲဒၣ် နကွၢ်အံၣ်စရ့လး ဒီး Hamas ဒီး Iran မး, Russia ဒီး Ukraine မး, ပှၤမၤပှၤထီၣ်ဘူၣ်နၤတသ့, ဘၣ်မတၤဒ်လဲၣ်, နတၢ်မ့ၢ်တၢ်အသိးန့ၣ် တၢ်လၢနအဲၣ်ဒိးမၤန့ၣ် မၤကွံာ်အီၤတၢ်ဝံၤ, ပကတဲတၢ်တဲလၢာ် ဒီပုၢ်ဝဲၢ်သ့ၣ်နီၤ, ထံကီၢ်ကၢ်ဃၢၤအဲၣ်ဒိးဝဲလၢကစ့ကွံာ်ဝဲဒၣ်တၢ်ဒုးတၢ်ယၤ တုၤလၢအဝံၤ တုၤလၢ အဝဲတကပၤကိးသတြီထီၣ်လၢဟီၣ်ခိၣ်ဒီဘ့ၣ်ညါ ယအဲၣ်ဒိးကတိၤတၢ်လီၤ, ယအဲၣ်ဒိးပတုာ်တၢ်ဒုးလီၤမးန့ၣ် ထံကီၢ်ကၢ်ဃၢၤ ဂီၤစုဂီၤခီၣ်ကသ့, ခဲအံၤန့ၣ် ထံကီၢ်ကၢ်ဃၢၤ ဂီၤစုဂီၤခီၣ်တသ့ဒံးဘၣ်. အဝဲဒၣ်န့ၣ် ပှၤဃ့ၢ်မုၢ်ဟးဖျိး ပှၤလၢအတၢ်ဆိကမိၣ်အါလၢကအဲၣ်ဒိးမၤသံလိာ်သးန့ၣ် တဲဝဲဒၣ် เสี่ยงฆ่าตัวตาย န့ၣ် အိၣ်ဝဲဒၣ် 49 ဂၤလၢကသံၣ်သရၣ်လၢဆူၣ်ချ့ဝဲၤကျိၤ လဲၤဒီးသမံသမိးအဝဲသ့ၣ်တဖၣ်န့ၣ်လီၤ. သနာ်က့ တကဲထီၣ်သးဒံးဘၣ်. သနာ်က့ ပှၤလၢအသူၣ်စၢ်သးဘီၣ်ဒီးပှၤစၢၤသွဲၣ်သီသ့ၣ်တဖၣ်မ့ၢ်ဂ့ၤ, ဒီး กันจอมพลัง မ့ၢ်ဂ့ၤ, အဝဲဟ့ၣ်ဂံၢ်ဘါဝဲဒီး လဲၤတိစၢၤမၤစၢၤဝဲဒၣ် foundation သ့ၣ်တဖၣ်န့ၣ် ကွၢ်ထွဲဝဲဒၣ် မူလနံၣ်ထံၣ်နီၤ, ကလုာ်ကလုာ်န့ၣ် လဲၤကွၢ်ထွဲပှၤဒူပှၤသဝီဖိလၢအိၣ်လၢထံဆၢကီၢ်ဆၢ ဒ်သိးအသူၣ်ကဂၢၢ်သးကဂၢၢ်တၢ်ဒုးကဘၣ်လဲၤအသးဒ်အံၤ, ကကတၢၢ်ဖဲလဲၣ်တနံၤလဲၣ်တသ့ၣ်ညါဘၣ်. အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်, ဒီးယတဲပီၢ်ဝဲဒၣ်တၢ်ကစီၣ်အခံန့ၣ်လီၤ. ပဆိကမိၣ်ဝဲဒီပုၢ်ဝဲၢ်နီၤ, ပထံပကီၢ်ပကညီကီၢ် အိၣ်ဒီးတၢ်ဒုးတၢ်ယၤ ဘၣ်ဒိဘၣ်ထံးဒီဒူၣ်ဒီထၢ, တၢ်ကစီၣ်တပိၢ်ဖးသးဒီထဲသိး ယိၤဒီး Cambodia ဒုးလိာ်သးဘၣ်. ဘၣ်မတၤဒ်လဲၣ် အဝဲသ့ၣ်ဘၣ်သဂၢၢ်ဒီးတၢ်ဒုးတၢ်ယၤန့ၣ် စှၤဒိၣ်မး. အခါအံၤန့ၣ် တၢ်တဘျီလၢအဝဲဒုးဖးန့ၢ်လိာ်သး ဒုးဖၢပံၤလိာ်သးန့ၣ် ကျိလၢအဆူၣ်ဒီးအတဟီၣ်ဆူၣ်သ့ၣ်တဖၣ် Cambodia သူဝဲ ယိၤဒီးဖီၣ်ဆၢက့ၤစ့ၢ်ကီး ဒီး Gripen ဒီး F-16 လၢကဘီယူၤန့ၣ် အဝဲန့ၣ် ပှၤအကၠိၣ်ဒီးသးသမူသ့ၣ်တဖၣ် ဟးထီၣ်ကွံာ်ဝဲဂီၢ်မုၢ်ဂီၢ်ပၤန့ၣ်လီၤ. အဝဲမ့ၢ်တၢ်ကစီၣ်ဒီးတၢ်ပဲာ်ထံနီၤဖးတဆံးတက့ၢ်. စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.